ပှၤအိၣ်ဝဲထဲတဂၤ, မ့ၢ်ပှၤလၢအဲၣ်နၤဒိၣ်, လၢနသးသမူတစိၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါမၢ်ၡး 9 သီ 2022 ဒီး ပကမၤလိသကိးလံာ် 1 စီၤပၤ အဆၢဒိၣ် 20 အဆၢဖိ 1 ပတုၤ 46 န့ၣ်လီၤ. ဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နထွဲကွၢ်ထွဲပှၤ, နပၢနဆှၢပှၤ, နအိၣ်ဒီးပှၤ, နလုၢ်အီၣ်လုၢ်အီပှၤ, နကဟုကယာ်ပှၤ, တၢ်ဘျုးဒိၣ်မးလီၤ. တၢ်ကီတၢ်ခဲ, တၢ်တံာ်မုၢ်တံာ်တာ်, တၢ်အၢတၢ်သီ, မ့ၢ်အိၣ်ဝးတရံးပှၤ, မ့ၢ်အိၣ်လၢပသိးပကျါဘၣ်ဆၣ်က့န့ၣ်ဒီး, နကလုၢ်ကယာ်ဘၢပှၤ, နဆိၣ်ဂ့ၤဆိၣ်ဝါပှၤ, တၢ်ဘျုးလီၤ. အကတီၢ်ဒီးနၣ်ရံၣ်ဖိကတဲာ်ကတီၤပသး လၢပကမၤလိကစၢ်ယွၤကလုၢ်ကထါ, ကစၢ်ကအိၣ်ဒီးပှၤ, ကစၢ်ဆိၣ်ဂ့ၤက့ၤပှၤ, လံာ်စီဆှံအတၢ်ကတိၤအဖျၢၣ်သ့ၣ်တဖၣ်, ဒီးတၢ်အိၣ်သးတၢ်မၤအသးအကတီၢ်သ့ၣ်တဖၣ်, ဒီးတၢ်ဂ့ၢ်တၢ်ဝီသ့ၣ်တဖၣ်, ပကနၢ်ပၢၢ်နၢ်ဘှါ, ပကသ့ၣ်နီၣ်ထီၣ်က့ၤ, ဒီးပကတိၢ်န့ၢ်ဖံးဃာ်, ဒီးပကအိၣ်မူထွဲမၤထွဲကသ့အဂီၢ်န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ် 1 စီၤပၤ အဆၢဒိၣ် 20 အဆၢဖိ 1 ပတုၤ 46 အတၢ်ဂ့ၢ်မိၢ်ပှၢ်န့ၣ် မ့ၢ်ဝဲဒၣ် ဒၤဝံးအစံၣ်ဖိပိာ်ယွၤအကျဲ, လီၤစိၤဘီမုၢ်ဂၢၢ်ကျၢၤဝဲ. အဃိသတး စီၤဒၤဝံးအံၤန့ၣ် အဝဲကသံဒီးအဝဲစံၣ်တဲၤအဖိခွါ ပိာ်ယွၤအကျဲစ့ၢ်ကီး, လီၤစိၤနဘီနမုၢ်န့ၣ် ကဂၢၢ်ဝဲကျၢၤဝဲဒၣ်န့ၣ်လီၤ. စီၤဒၤဝံးကသံဝဲဒီးစံၣ်တဲၤအဖိခွါစီၤၡမူၤအ့လး ကပိာ်ယွၤအကျဲအဂီၢ်, ဒီးကပိာ်ထွဲစီၤမိၤၡ့, စီၤမိၤၡ့အတၢ်မၤလိာ်သ့ၣ်တဖၣ်, ကဂၢၢ်ကကျၢၤ, ကပိာ်ထွဲစီၤမိၤၡ့အတၢ်မၤလိာ်တဖၣ်အဂီၢ်လီၤ. အဝဲအံၤန့ၣ် ဘီမုၢ်ကဂၢၢ်ဝဲကျၢၤဝဲ ဒီးကဘၣ်မၤဝဲဒၣ်လၢ တၢ်ကူၣ်သ့တၢ်သးဆးလၢအဟဲလၢကစၢ်ယွၤအံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 12 လီၤ. အဆၢဖိ 12 န့ၣ်စံးဝဲဒၣ်, ဒီးစီၤၡလိၤမိၣ်ဆ့ၣ်နီၤဝဲလၢအပၢ်စီၤဒၤဝံးအလီၢ်ပစိာ်, ဒီးအဘီအမုၢ်ဂၢၢ်ထီၣ်ကျၢၤထီၣ်ဒိၣ်မးလီၤ. အဃိသတးန့ၣ် စီၤၡလိၤမိၣ်တဂၤမ့ၢ်ပှၤလၢအဘၣ်ဆိၣ်ဂ့ၤ, တၢ်လဲၤခီဖျိတၢ်ကီတၢ်ခဲ တၢ်နးတၢ်ဖှီၣ် တၢ်သံတၢ်ပှၢ် တၢ်ဒုးတၢ်ယၤ တၢ်ဃ့ၢ်မှံဟးဖျိး တၢ်မၤပျံၤမၤဖုးဘၣ်, အဝဲဒိၣ်ထီၣ်ဘၣ် ဒီးထံၣ်ဘၣ်ဝဲဒၣ် ဒီပုၢ်ဒီဝဲၢ်သ့ၣ်တဖၣ် ထီဒုၣ်ဒါလိာ်သးဒီးဆၢကတီၢ်ဘၣ်ဒီး အဝဲဒၣ်ကဲထီၣ်ဘၣ်စီၤပၤ ဒီးဆ့ၣ်နီၤဘၣ်လၢစီၤပၤအလီၢ်ပစိာ်အံၤန့ၣ်လီၤ. ဒီးအဘီအမုၢ်န့ၣ်ဂၢၢ်ဝဲကျၢၤဝဲဒိၣ်မးအံၤန့ၣ်လီၤ. တၢ်ကတိၤလၢညါန့ၣ် နကမၤဂၢၢ်ထီၣ်ကျၢၤထီၣ် အခီပညီန့ၣ် နတၢ်အိၣ်မူ နဟံၣ်ဖိဃီဖိ နဒူနသဝီ နထံနကီၢ် နဘီနမုၢ်န့ၣ်ဒ်လဲၣ်. အခီပညီန့ၣ် နမုၢ်မဆါတနံၤအံၤ ပှၤမၤဂၢၢ်ထီၣ်ကျၢၤထီၣ် အထံအကီၢ်အဘီအမုၢ် အတၢ်ပၢတၢ်ပြး ခီဖျိတၢ်စိတၢ်ကမီၤ ခီဖျိသုးအုးသံၣ်အုး တၢ်ဒုးတၢ်ယၤ တၢ်စုတၢ်ကဝဲၤ တၢ်သိၣ်တၢ်သီသ့ၣ်တဖၣ် အဝဲ dictatorship သ့ၣ်တဖၣ် ကမၤဂၢၢ်မၤကျၢၤ အဘီအမုၢ်လၢအခီပညီန့ၣ် တၢ်ဂာ်သွံၣ်ဂာ်စီၤ တၢ်မၤသံမၤဝီသ့ၣ်တဖၣ် ညါခီန့ၣ် ပယီၤစီၤပၤယမံထီၣ်တဂၤတဘျီဃီန့ၣ် ကယဲၢ်မ့ၢ် ဒူၣ်ဖိထၢဖိအဂုၤအဂၤဆၢန့ၣ် မၤသံခဲလၢာ်ခဲဆ့ဒီးမၤဂၢၢ်မၤကျၢၤ အဘီအမုၢ်အံၤန့ၣ် လၢတၢ်ဂာ်သွံၣ်ဂာ်စီၤ ဒီးမုၢ်မဆါတနံၤညါစ့ၢ်ကီးပထံၣ်ဒ်န့ၣ်, ဒီးမုၢ်မဆါတနံၤညါစ့ၢ်ကီး ပှၤမၤဂၢၢ်မၤကျၢၤအထံအကီၢ် အဘီအမုၢ်လၢအခီပညီန့ၣ် တၢ်စုတၢ်ကဝဲၤသ့ၣ်တဖၣ်, ဒီးတၢ်ကူၣ်ဘၣ်ကူၣ်သ့ တၢ်လဲၤထီၣ်လဲၤထီ အခဲတၢ်ဆူးတၢ်ဆါယဲၢ်, တၢ်ဆူးတၢ်ဆါယဲၢ်စ့ၢ်ကီးန့ၣ်ဒီး အခီပညီန့ၣ် နနီၤလီၤနရၤလီၤမံန့ၣ်ဒီး အခီပညီပှၤသံခဲလၢာ်ခဲဆ့အီၤလီၤ. တၢ်စုကဝဲၤစ့ၢ်ကီးန့ၣ် နခးသံပှၤမံလၢာ်ခဲလၢာ်ဒီး နအိၣ်တ့ၢ်ဒၣ်နၤတဂၤလီၤ. ဒ်လဲၣ်ဒ်လဲၣ်ဂ့ၤန့ၣ်ဒီး ပှၤမၤဂၢၢ်မၤကျၢၤ အဘီအမုၢ်လၢ ပါတီ ဘၣ်, ပါတီစနစ် မြန်မာ့ဆိုရှယ်လစ်လမ်းစဉ် ပါတီစနစ် လၢညါခီ ယလဲၤဘါယွၤလၢ မါတလ့ ဒီးဖဲန့ၣ်အခါန့ၣ် ဖုသၣ်ဖၠူၣ်အမုၢ်နံၤယလဲၤ, ဖဲန့ၣ်အခါန့ၣ် Uncle Letter အိၣ်မူဒံး, Uncle Letter အဝဲတဲဒၣ်ပှၤသးစၢ်ယဲန့ၣ် ဖဲန့ၣ်အခါန့ၣ်န့ၣ် မါတလ့အသရိာ်န့ၣ် ဘီဒၣ်ဒ်သိးဖုသရၣ်ဒိၣ်စးဃဲန့ၣ်နီၤ ဘီဒၣ်လၢဒၣ် သ့ၣ်ပဟံၣ်လီၤ. ဒီးပလဲၤထီၣ်ဃီဖိဒီးဖု Letter န့ၣ်ဟဲဒီး အဝဲတဲတ့ၢ်ဒၣ် ဖိသ့ၣ်ဧၢ, ဖိသ့ၣ်လံၤသ့ၣ်ဧၢ, နုာ်လီၤယၤပါတီ, နုာ်လီၤယၤပါတီဝဲ ပတ ဘၣ်ဒိဘၣ်ဒွးလၢထံဂုၤကီၢ်ဂၤဒီး ပတသ့ၣ်ညါအီၤ, လၢခံန့ၣ် ပဒိၣ်မၤလီၤဝဲဒၣ် တ့ပ့ၣ်ပၣ်တံၣ်, ပၣ်တံၣ်အံၤ နကဘၣ်နုာ်လီၤဒီး နကဘၣ်မ့ၢ်ပှၤလၢအကဲထီၣ် တ့ပ့ၣ်ပၣ်တံၣ် တမၤတဘျီဃီဒီး အဝဲန့ၣ် နကမၤန့ၢ်တၢ်စိတၢ်ကမီၤ, ဒီး Myanmar Socialist လမ်းစဉ်ပါတီ, လမ်းစဉ်ပါတီ ဒီး မၤမၤ ကြားကာလ, ကြားကာလ ဒီး လၢခံန့ၣ် တုၤဆူ ဂျင်ကလိကာလ, ဒီးလၢခံဒီး မၤမၤဒီးကဲလီၤဆူအဒိအရေးကာလ 88 ကာလ, ဒီးမၤ democracy ယၤ, ခဲအံၤန့ၣ် ကဲလီၤလၢ ငါမိုကရေစီ မၤဖဲသဘီ, ဒီးသရၣ်ဒိၣ် အောင်ဟိန်း တဲလီၤ, ယဲဒၣ်ယသိၣ်လိ theology တဘၣ်ဘၣ်, ယသိၣ်လိဘၣ်ဒၣ် ငါ ology လီၤ. အခဲစး democracy န့ၣ် အကဲလီၤယဒၣ် ငါမိုကရေစီလီၤ. ငါသဘောနဲ့ ငါလုပ် ဒ်န့ၣ်စါယဲန့ၣ်နီၤ. အဃိသတးန့ၣ်န့ၣ်ဒီး ထံကီၢ် အဲၣ်ဒိးသူၣ်ထီၣ်အဘီအမုၢ် မၤဂၢၢ်မၤကျၢၤအဘီအမုၢ်န့ၣ်န့ၣ် အဝဲန့ၣ်မ့ၢ်ဒၣ်လၢဒၣ် ယွၤအတၢ်စိတၢ်ကမီၤ, ယွၤအတၢ်ဒိးဖှူအသးအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် မၤလိာ်သိၣ်သီ စံၣ်ညီၣ်တီ ပိာ်ထွဲ ဒီဖျၢၣ်ဘီၣ်ထီၣ်ညီ. အဃိသတးန့ၣ်ဒီး စီၤဒၤဝံး အဝဲကသံဒီး အဝဲမၤလိာ်တ့ၢ်ဝဲဒၣ်အဖိ, အခီပညီန့ၣ် ပိာ်ထွဲ ယွၤအကလုၢ်ကထါတၢ်သိၣ်တၢ်သီ, မၤတၢ်စံၣ်ညီၣ်တီတီလိၤလိၤ, ဒီးပိာ်ထွဲယွၤအကျဲန့ၣ်လၢနသးဒီဖျၢၣ်ညါ, ဒီးနကဘီၣ်ထီၣ်ညီထီၣ်အံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် စီၤဒၤဝံးအတၢ်မၤလိာ် စီၤၡလိၤမိၣ် လၢအပှဲၤဒီးတၢ်ကူၣ်ဘၣ်ကူၣ်သ့တဂၤအံၤန့ၣ်လီၤ. အဆၢဖိ 1 ပလၢ 4 လီၤ. ဒီးစီၤဒၤဝံးအမုၢ်နံၤလၢအကသံန့ၣ် သုးဘူးအသး ဒီးမၤလိာ်အဖိခွါစီၤၡလိၤမိၣ်ဒီးစံးဝဲဒၣ်, ယပိာ်ပှၤဟီၣ်ခိၣ်ဖိခဲလၢာ်အကျဲလီၤ. ယပိာ်ပှၤဟီၣ်ခိၣ်ဖိခဲလၢာ်အကျဲစ့ၢ် ခဲအံၤန့ၣ် ယကသံလီၤ. ပှၤခဲလၢာ်န့ၣ်ဘၣ်သံအီၤလီၤ. အဃိသတးန့ၣ် တဲလၢယပိာ်ပှၤဟီၣ်ခိၣ်ဖိခဲလၢာ်အကျဲ ပာ်ဆူၣ်နသး, ဒီးပိာ်ခွါနသးတက့ၢ်. ဒီးကွၢ်ယွၤနကစၢ်အတၢ်ကွၢ် ဒ်သိးနကပိာ်အကျဲတဖၣ်, အခီပညီန့ၣ် နတၢ်ထံၣ်န့ၣ် မ့ၢ်တအိၣ်လၢယွၤအတၢ်ထံၣ်ညါပူၤန့ၣ် နပိာ်ယွၤအကျဲတသ့ဘၣ်. နတၢ်ထံၣ်န့ၣ်အိၣ်လၢမုၣ်ကီၤလံၢ်အတၢ်ထံၣ်, နအဲၣ်ဒိးပိာ်အီၤ နအဲၣ်ဒိးပိာ်လၢယွၤအကျဲ. အဃိသတးန့ၣ် တၢ်ခဲလၢာ်အပူၤန့ၣ် စံးဘျုးစံးဖှိၣ် စံးထီၣ်ပတြၢၤက့ၤကစၢ်ယွၤ သ့ၣ်ညါက့ၤယွၤ ဘျုးယွၤ, အဝဲန့ၣ်အိၣ်ဒီးယွၤအတၢ်ထံၣ် ဒီးနပိာ်ယွၤအကျဲန့ၣ်မုာ်လီၤ. ဒီးတိၢ်န့ၢ်အတၢ်မၤလိာ်ဒီးအတၢ်သိၣ်သီ ဒီးအတၢ်စံၣ်ညီၣ် ဒီးအတၢ်အုၣ်သး ဒီးအတၢ်ကွဲးအသးလၢစီၤမိၤၡ့အတၢ်သိၣ်တၢ်သီအပူၤ, ဒ်သိးနကဘီၣ်ထီၣ်နီထီၣ်. အဃိသတးန့ၣ်န့ၣ်ဒီးတၢ်လၢ စီၤဒၤဝံးစ့ၢ်မးန့ၣ် ပိာ်ဝဲဒၣ်စီၤမိၤၡ့အတၢ်သိၣ်တၢ်သီအကျဲလီၤ. ဒီးကယဲၢ်တၢ်လၢနမၤအီၤ, ဒီးလၢကယဲၢ်တၢ်လၢနဃၣ်နသးအအိၣ်န့ၣ်တက့ၢ်. ဒ်သိးယွၤဒုးအိၣ်ဆၢကျၢၤအတၢ်ကတိၤ လၢအကတိၤတၢ်လၢယဂ့ၢ်ယကျိၤဒီးစံးဝဲဒၣ်, နဖိ နလံၤမ့ၢ်တိၢ်န့ၢ်အကျဲ, ဒ်သိးအကလဲၤတၢ်လၢယမဲာ်ညါလၢတၢ်မ့ၢ်တၢ်တီလၢအသးဒီဖျၢၣ်ညါ, ဒီးလၢအသးတုၤအလၢာ်ဒီးစံးဝဲဒၣ်, ပှၤဘၣ်ဃးဒီးနၤလၢအံၣ်စရ့လးအလီၢ်ပစိာ်န့ၣ် တလီၤတူာ်ဘၣ်. အဃိ ကစၢ်ယွၤတဲဘၣ် နဖိနလံၤစ့န့ၣ် မ့ၢ်လဲၤတၢ်လၢတၢ်မ့ၢ်တၢ်တီ, နဖိနလံၤစ့န့ၣ် ကပၢတၢ်တစိၤတစိၤတဆၢတစိၤ တဆၢတစိၤ ပှၤတလီၤတူာ်ဘၣ်အံၤန့ၣ်လီၤ. အဝဲအံၤန့ၣ်န့ၣ် ပဘၣ်အိၣ်မူလၢယွၤအကျဲမ့ၢ်ကျဲတီ ဒီးအဝဲအံၤန့ၣ်န့ၣ် တၢ်ဂ့ၤတၢ်ဝါ တၢ်တီတၢ်လိၤ တၢ်ပၢတၢ်ပြးစ့န့ၣ် တလီၤတူာ်နီတဘျီဘၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် စံးတ့ၢ်ကူၣ်သ့အသိးမး 40 ဒၤဝံးကဲစီၤပၤ, အခီပညီန့ၣ်န့ၣ် အဝဲအံၤန့ၣ်န့ၣ် ကဘၣ်မၤဒီးတၢ်ကူၣ်သ့, တၢ်ကူၣ်သ့အဃိသတးန့ၣ်ဒီး စီၤဒၤဝံးကဲစီၤပၤ အနံၣ် 40 လီၤ. အဝဲအံၤန့ၣ်န့ၣ် မ့ၢ်ဖဲအဆၢဖိ 5 ပတုၤလၢအဆၢဖိ 12 လီၤ. ဒီးနီၢ်စရူယၤအဖိခွါစီၤယိၤအးမၤယၤဒ်လဲၣ်န့ၣ် နသ့ၣ်ညါစ့ၢ်ကီးလီၤ. အဝဲန့ၣ်န့ၣ် တဲက့ၤ စီၤဒၤဝံးတဲက့ၤဝဲဒၣ်အတၢ်ပၢတၢ်ပြးအတၢ်ဘၣ်ကွၢ်ဆၢၣ်မဲာ် အဝဲအသုးခိၣ်လီၤ. အသုးခိၣ်စီၤယိၤအး အဝဲန့ၣ်စီၤဒၤဝံးန့ၣ် လၢန့ၣ်ကီးသးကမၤဃူမၤဖိးတၢ် ဒီးအသုးခိၣ်တဂၤဟဲတဘျီဃီဒီး ပှၤလၢအကမၤဃူမၤဖိးတၢ်ဒီး စီၤဒၤဝံးန့ၣ် အဝဲမၤသံဝဲဒၣ်, မၤသံဝဲဒီးအဝဲဒၣ် န့ၢ်က့ၤတၢ်စိတၢ်ကမီၤဒီး အဝဲဒၣ်ကဲထီၣ်ဘၣ်သုးခိၣ်ဖးဒိၣ်တဂၤ, ဒီးစီၤနီၢ်စရူယၤအဖိခွါစီၤယိၤအးမၤဒ်လဲၣ်န့ၣ် သ့ၣ်ညါစ့ၢ်ကီးလီၤ. မၤသံအံၣ်စရ့လးအပှၤသုးမုၢ်အခိၣ်ခံဂၤ စီၤန့ၢ်အဖိခွါစီၤဘံန့ၣ် ဒီးစီၤဃ့သ့ၣ်ဖိအဖိခွါစီၤကမၤစၢ် မၤသံဝဲ, ဒီးဂၢ်လီၤတၢ်ဒုးသုးအတၢ်သွံၣ်လၢတၢ်ဃူတၢ်ဖိးအပူၤ, ခီပညီန့ၣ် အဝဲအံၤန့ၣ် စီၤပၤစီၤဒၤဝံးအတၢ်ကမၤတၢ်ဃူတၢ်ဖိး, ဒီးအဝဲအံၤန့ၣ်န့ၣ် ဟဲမၤသံဝဲပှၤဒီး အဝဲန့ၣ်ဂၢ်လီၤတၢ်သွံၣ် လၢတၢ်ဃူတၢ်ဖိးအပူၤ, ဒီးပာ်တၢ်ဒုးသုးအတၢ်သွံၣ်လၢအယီၢ်တကိးအလိၤလၢအအိၣ်ဝဲလၢအယီၢ်ဒ့, ဒီးလၢအခီၣ်ဖံးအပူၤလၢအအိၣ်ဝဲလၢအခီၣ်န့ၣ်လီၤ. အဃိသတးန့ၣ်န့ၣ်ဒီး အဝဲကဲထီၣ်ဘၣ်စီၤဒၤဝံး အသုးခိၣ်ဖးဒိၣ်တဂၤဘၣ်ဆၣ်က့န့ၣ်ဒီး အယီၢ်ဒ့စ့ၢ်မီၤန့ၣ်ဒီး အိၣ်ဒၣ်လၢဒၣ် တၢ်သွံၣ်အတၢ်ဒုးတၢ်ယၤ, ဒီးလၢအခီၣ်စ့ၢ်ကီးန့ၣ်ဒီး ဘၣ်လဲၤဘၣ်ဟးဘၣ်ဒုးတၢ်ယၤတၢ်တန့ၢ်န့ၣ်လီၤနီၤ. အဃိသတးန့ၣ်န့ၣ် အဆၢဖိ 6 န့ၣ်စံးဝဲဒၣ်, ဒီးမၤတၢ်ဒ်နတၢ်ကူၣ်သ့အသိးန့ၣ်ဒီး ဒုးလဲၤလီၤအခိၣ်ဝါ ဆူပျုၤပူၤအိၣ်ဒီးတၢ်ဃူတၢ်ဖိးတဂ့ၤ. အခီပညီန့ၣ်န့ၣ် နကဘၣ်မၤဒီးတၢ်ကူၣ်သ့, ပှၤဝဲန့ၣ်န့ၣ် မ့တမ့ၢ်အဃိသတးန့ၣ်န့ၣ်ဒီး လၢခံန့ၣ်န့ၣ် ပှၤလၢအပိာ်က့ၤစီၤဒိနံယၤအကျါန့ၣ် အဝဲပာ်နီၤ. အဃိသတးနကဘၣ်မၤဒီးတၢ်ကူၣ်သ့လီၤ. တဘၣ်ဒုးလဲၤအီၤဆူတၢ်သံအပူၤပှဲၤဒီးတၢ်ဃူတၢ်ဖိးဘၣ်. ဒီးမၤဘျုးမၤဖှိၣ်ပှၤအကံလဂၤဖိ စီၤဘၤစံလဲအဖိခွါတဖၣ်, ဝဲစီၤဘၤစံလဲအဖိခွါတဖၣ်န့ၣ် ဝဲန့ၣ်ဖဲစီၤဒၤဝံးဘၣ်ဃ့ၢ်ဘၣ်ဟး ဆူအဖိခွါစီၤအၤဘၡါလိၣ်လူၤအီၤအခါန့ၣ်န့ၣ် အဝဲဘၣ်ဃ့ၢ်ဝဲဒၣ်ဆူယၤဒ့ၣ်အမုၢ်ထီၣ်, ဒီးစီၤဘၤစံလဲန့ၣ်န့ၣ် အံးထွဲကွၢ်ထွဲကဟုကယာ်အီၤအဃိသတးတဲဒၣ်လၢ စီၤဘၤစံလဲအဖိခွါတဖၣ်ဒုဒီး အဝဲန့ၣ်ဘၣ်မၤဘျုးမၤဖှိၣ်ဒုးအိၣ်အီၤ လၢပှၤလၢအအီၣ်တၢ်လၢနစီၢ်နီၤခိၣ်တဖၣ်အကျါတက့ၢ်. အခီပညီစီၤပၤ အိၣ်ဒီးအတၢ်အီၣ်တၢ်အီအစီၢ်နီၤခိၣ် ဒီးအခ့အပှၤသ့ၣ်တဖၣ်ကဘၣ်အီၣ်တၢ်အီတၢ်ဖဲန့ၣ်လီၤ. အဂ့ၢ်ဒ်အံၤ, လၢယဃ့ၢ်လၢနဒီပုၢ်ဝဲၢ်စီၤအၤဘၡါလိၣ်အမဲာ်ညါန့ၣ် ဟဲဝဲဆူယအိၣ်ဒ်န့ၣ်လီၤ. ဒီးကွၢ်ကွၢ်, အဝဲဟဲဒ်န့ၣ်စ့ၢ် အဝဲဟဲဒီးလုၢ်အီၣ်လုၢ်အီယၤလီၤ. ပှၤဘံၣ်ယၤမံၣ်ဖိ စီၤက့ရၤအဖိခွါစီၤၡံမံၤ, စီၤၡံမံၤတဂၤန့ၣ်န့ၣ် ဖဲစီၤဒၤဝံးဃ့ၢ်အခါန့ၣ် အဝဲဆိၣ်ဝဲဒၣ် ဘၣ်ဆၣ်လၢခံစီၤဒၤဝံးဟဲက့ၤအီၤန့ၣ် အဝဲဒၣ်ဃ့ကညးဝဲဒၣ်နီၤ. စီၤဘံၣ်ယၤမံၣ်ဘၣ်ဃးဒီးယူရံၤတဂၤ လၢအဆိၣ်အၢယၤလၢတၢ်ဆိၣ်အၢလၢမုၢ်တနံၤလၢယလဲၤဆူမၤဃန့အပူၤန့ၣ် အိၣ်ဝဲဒီးနၤလီၤ. အခီပညီန့ၣ် အဝဲဘၣ်ဃ့ၢ်ဝဲဒၣ် ဆူယၤဒ့ၣ်အမုၢ်ထီၣ်လၢအဖိခွါလူၤအီၤအခါန့ၣ်န့ၣ် အဝဲဆိၣ်အၢလီၤ. ဘၣ်ဆၣ်ဒီး ဟဲလီၤသဂၢၢ်ယၤဖဲယၤဒ့ၣ်, ဒီးယဆိၣ်တၢ်ဒီးအီၤလၢယွၤအမဲာ်ညါဒီးစံး, ယတမၤသံဘၣ်နၤလၢနးဘၣ်, ဒီးခဲကနံၣ်အံၤ ပာ်အီၤလၢအတၢ်ဒဲးဘးတအိၣ်ဘၣ်န့ၣ်တဂ့ၤ. အဂ့ၢ်ဒ်အံၤ, နကူၣ်သ့နဲ, ဒီးနကမၤအီၤဒ်လဲၣ်ဒ်လဲၣ်နသ့ၣ်ညါလီၤ. အဃိသတးန့ၣ်န့ၣ်ဒီး ပှၤလၢအတၢ်ကတိၤကဘျံးကဘျၣ်ယီၤ အဃိသတးန့ၣ် တဘၣ်ပာ်အီၤတဂ့ၤ. နအိၣ်ဒီးတၢ်ကူၣ်သ့လီၤ, နသ့ၣ်ညါလီၤ. ပှၤလၢအမၤဟးဂီၤတၢ်ဃူတၢ်ဖိးန့ၣ် တဘၣ်ပာ်အီၤတဂ့ၤ, ပာ်မူအီၤတဂ့ၤ. အဃိသတး နတၢ်ပၢတၢ်ပြးဝဲန့ၣ်န့ၣ် ကအိၣ် ပှၤလၢကဘျံးကဘျၣ် ပှၤတတီတလိၤန့ၣ် တဘၣ်ပာ်တဂ့ၤ. ပှၤလၢအမၤဟးဂီၤတၢ်ဃူတၢ်ဖိးန့ၣ် တဘၣ်ပာ်တဂ့ၤ. အခီပညီန့ၣ် တၢ်ဃူတၢ်ဖိးန့ၣ် မုၢ်မဆါတနံၤညါ ပှၤဒုးနၤ ဒီးပှၤအဲၣ်ဒိးမၤတၢ်ဃူတၢ်ဖိး ဒီးပှၤတဲနၤလၢနမၤဟးဂီၤတၢ်ဃူတၢ်ဖိး အနီၢ်နီၢ်န့ၣ်န့ၣ် ပှၤလၢအမၤတၢ်ဃူတၢ်ဖိး အဝဲအံၤန့ၣ်န့ၣ် အတၢ်ဃူတၢ်ဖိးတအိၣ်လၢအသးညါပူၤ. အဃိသတးန့ၣ် ပှၤပာ်ဒံးပာ်ကမၣ်တၢ်အမံၤမံၤအမျိုးမျိုးဒီး ပှၤလၢအတအဲၣ်ဒိးတၢ်ဃူတၢ်ဖိး ဒီးထံကီၢ်ဒီတဘ့ၣ်ညါ အခဲအံၤန့ၣ်န့ၣ် ထံကီၢ်ဒီတဘ့ၣ်ညါန့ၣ် ဒုးလိာ်အသးဒီးမတၤလဲၣ် ပသ့ၣ်ညါလီၤ. အဃိသတး ပှၤလၢအတအဲၣ်ဒိးတၢ်ဃူတၢ်ဖိးန့ၣ်န့ၣ် ပှၤလၢအဂၢ်လီၤတၢ်သွံၣ်တၢ်စီၤလၢထံကီၢ်တဘ့ၣ်အတၢ်ဃူတၢ် ပာ်မူအီၤတဂ့ၤ. ဒီးပှၤလၢအကတိၤတၢ်ကဘျံးကဘျၣ်န့ၣ် ပာ်မူအီၤတဂ့ၤ. အဃိသတးန့ၣ် အဝဲအံၤန့ၣ်မ့ၢ်တၢ်လၢ စီၤဒၤဝံးမၤလိာ်ဝဲဒၣ်အဖိခွါလီၤ. ဒီးစီၤဒၤဝံးမံဝဲဒီးအပၢ်တဖၣ်ဒီးပှၤကူၣ်လီၤလၢစီၤဒၤဝံးအဝ့ၢ်ပူၤဒီး ဒီးမုၢ်နံၤတဖၣ်လၢစီၤဒၤဝံးကဲစီၤပၤလၢအံၣ်စရ့လးအဖီခိၣ်န့ၣ် မ့ၢ်အနံၣ် 40 လီၤ. ကဲစီၤပၤလၢဃ့ဘြိၣ်အပူၤ, ဒီးကဲစီၤပၤ 33 နံၣ်လၢယရူၤၡလ့ၣ်အပူၤ, ဃ့ဘြိၣ်အပူၤန့ၣ် အဝဲကဲစီၤပၤ 7 နံၣ်, အဝဲဟဲထီၣ်တၢ်တ step step လီၤ, တဆီတဆီဒ်န့ၣ်စ့ၢ်နီၤ. စီၤၡလိၤမိၣ်ဆ့ၣ်နီၤဝဲလၢပၢ်စီၤဒၤဝံးအလီၢ်ပစိာ်, ဒီးအဘီအမုၢ်ဂၢၤထီၣ်ကျၢၤထီၣ်ဒိၣ်မးအံၤန့ၣ်လီၤ. အဝဲတၢ်မၤလိခံမံၤတမံၤန့ၣ်နီၤ, တၢ်မၤလိသၢမံၤတမံၤအံၤန့ၣ်မ့ၢ်ဝဲဒၣ် နံၤယၤဃ့ထီဒါယွၤကျဲ, နံၤယၤဃ့ထီဒါယွၤကျဲ, တၢ်ကျီကွံာ်အီၤဒီးသံဝဲ, နံၤယၤဃ့ထီဒါယွၤကျဲ, အဒိနံၤယၤဘၣ်နီၤ, ဃ့ထီဒါယွၤကျဲ, တၢ်ကျီကွံာ်အီၤဒီးသံဝဲန့ၣ်လီၤ. အဆၢဖိ 13 ပလၢ 25 လီၤ. စီၤဒိနံယၤတဂၤန့ၣ် မၤတၢ်အၢတၢ် အဝဲဒၣ်ထီဒါဝဲဒၣ်စီၤပၤဒီးအဝဲဒၣ် ပျံၤတၢ်ဖုးတၢ်ဒီး စီၤၡလိၤမိၣ်တဲအီၤလၢ နမ့ၢ်တအၢအဃိသတး နခိၣ်သုတဘိဒၣ်လဲာ်န့ၣ် တဘၣ်ထံးဘၣ်. ဒီးအဝဲဒၣ်ကိၢ်မုၢ်လၢတၢ်ဂ့ၤတၢ်ဝါအပူၤလီၤ. ဒီးလၢခံန့ၣ် အဝဲဟဲဒီး အဝဲဃ့ဝဲဒၣ်စီၤပၤ စီၤဒၤဝံး အသံၣ်အမါ, ပှၤၡူန့ၣ်မုၣ်ဖိလၢအံးထွဲကွၢ်ထွဲဒၣ်လၢကကဲထီၣ်အမါ အိၣ်ဒီးအတၢ်ကူၣ်တၢ်ဆး. အခီပညီန့ၣ်န့ၣ် စီၤပၤအမါတဂၤမ့ၢ်တုၤလၢနစုပူၤန့ၣ်န့ၣ် အဝဲန့ၣ်ပှၤပာ်က့ၤနၤ အဝဲဒၣ်ကမၤန့ၢ်က့ၤ စီၤပၤအလီၢ်ပစိာ်အိၣ်ဒီးအတၢ်ကူၣ် ဒီးအဝဲဟဲဃ့တၢ်, ဒီးလၢခံန့ၣ်ဒီးစီၤဒၤဝံး စီၤၡလိၤမိၣ် စီၤပၤစီၤၡလိၤမိၣ်မၤသံကွံာ်အီၤန့ၣ်လီၤ. ဒီးနီၢ်ဃးကံအဖိခွါစီၤအဒိနံယၤ အဆၢဖိ 13 န့ၣ်လီၤ. ဟဲဆူစီၤၡလိၤမိၣ်အမိၢ်နီၢ်ဘၤသၡ့ဘၤအအိၣ်ဒီးစံးဘၣ်အီၤ, အဝဲဒၣ်စံးဘၣ်အီၤ, နဟဲမုာ်မုာ်စ့ၢ်ကီးဒီးစံးဝဲဒၣ်မုာ်မုာ်လီၤ. ဒီးစံးဝဲဒၣ်, ယကတိၤတၢ်ဒီးနၤအလီၢ်အိၣ်ဒီးစံးဝဲဒၣ်, ကတိၤတၢ်တက့ၢ်. ဒီးစံးဝဲဒၣ်, နသ့ၣ်ညါလၢ ဘီမုၢ်မ့ၢ်ယတၢ်, ဒီးအံၣ်စရ့လးခဲလၢာ်ပာ်အမဲာ်လၢယလိၤ. အဝဲဒၣ်ဟဲဆူစီၤပၤအမိၢ်စ့ၢ် ဟဲလၢတၢ်ဃူတၢ်ဖိးဘၣ်ဆၣ်က့ အိၣ်ဒီးအတၢ်ပာ်ထီၣ်ထီအသးအလၢအပှဲၤလီၤ. ဘီမုၢ်န့ၣ်မ့ၢ်ယတၢ်လီၤ. ဒီးအံၣ်စရ့လး အခီပညီ အဝဲမ့ၢ်ပှၤအဒိၣ်တဂၤဘၣ်. အဝဲဒၣ်ဒိၣ်န့ၢ်ဒံးစီၤၡလိၤမိၣ် အဃိသတးန့ၣ်န့ၣ်ဒီး တဘျီတခီၣ်န့ၣ်လၢ ပတၢ်သးပှၢ်န့ၢ်ပှၤမ့ၢ် ပတၢ်လဲၤခီဖျိအါန့ၢ်ပှၤမ့ၢ် အဃိသတးဒီးပအဲၣ်ဒိးတဲလၢ အခီပညီပရၢအိၣ် ဒီးအဝဲဒၣ်တဲဒၣ်လၢ ဘီမုၢ်မ့ၢ်ယတၢ်, ဒီးအံၣ်စရ့လးခဲလၢာ်ပာ်အမဲာ်လၢယလိၤ, ဒ်သိးယကဲထီၣ်စီၤပၤလီၤ. ဘီမုၢ်ဧိၤဃၣ်ကဒါက့ၤအသးဒီးကဲထီၣ်လၢယပုၢ် ယဒီပုၢ်ဝဲၢ်အတၢ်လီၤ. အဂ့ၢ်ဒ်အံၤ, ကဲထီၣ်အတၢ်လၢယွၤလီၤ. အဝဲအံၤန့ၣ်မ့ၢ်ဒၣ်လၢကစၢ်ယွၤအတၢ်ကျဲၤလီၤ. ဒီးခဲကနံၣ်အံၤ ယဃ့တၢ်တမံၤလၢနၤ, ဃၣ်ကွံာ်နမဲာ်တဂ့ၤ. ဒီးစံးဝဲဒၣ်, ဒီးအဝဲဒၣ်စံးဘၣ်အီၤ, ကတိၤတၢ်တက့ၢ်. ဒီးစံးဝဲဒၣ်, ကတိၤလၢ်ဒီး စီၤပၤစီၤၡလိၤမိၣ်, အဂ့ၢ်ဒ်အံၤ, တဃၣ်ကွံာ်အမဲာ်လၢနၤဘၣ်. အခီပညီန့ၣ်န့ၣ် ယကတဲတၢ်လၢနၤ, ဝံသးစူၤတဲဘၣ်စီၤၡလိၤမိၣ်, နမ့ၢ်တဲန့ၣ်ဒ်ဒီး အဝဲကကနၣ်ဝဲလီၤ. ဒ်သိးအကဟ့ၣ်ယၤလၢပှၤၡူန့ၣ်ဖိနီၢ်အဘံၡး လၢယမါတက့ၢ်. ဒီးနီၢ်ဘၤသၡ့ဘၤစံးဝဲဒၣ်, ဂ့ၤလံ. ယကတိၤတၢ်ဒီးစီၤပၤလၢနဂီၢ်လီၤ. နီၢ်ဘၤသၡ့ဘၤလဲၤဆူစီၤၡလိၤမိၣ် ဒ်သိးအကတိၤတၢ်လၢစီၤအဒိနံယၤအဂီၢ်, ဒီးစီၤပၤဂဲၤဆၢထၢၣ်သဂၢၢ်အီၤ, ဒီးဆူးလီၤအခိၣ်, ဒီးဆ့ၣ်နီၤလၢအလီၢ်ပစိာ်, ဒီးဒုးပာ်လီၤပှၤလၢအလီၢ်ပစိာ်လၢစီၤပၤအမိၢ်အဂီၢ်, ဒီးအဝဲဒၣ်ဆ့ၣ်နီၤလၢအစုထွဲလီၤ. ဒီးစံးဝဲဒၣ်, ယဃ့တၢ်ဃ့အဆံးတမံၤလၢနၤ, ဃၣ်ကွံာ်နမဲာ်တဂ့ၤ. ဒီးစီၤပၤစံးဝဲဒၣ်, ဃ့တက့ၢ်, ယမိၢ်ဧၢ, အဂ့ၢ်ဒ်အံၤ, ယတဃၣ်ကွံာ်ယမဲာ်ဘၣ်. ဒီးစံးဝဲဒၣ်, ဟ့ၣ်လီၤပှၤၡူန့ၣ်မုၣ်ဖိနီၢ်အဘံၡးလၢနဒီပုၢ်ဝဲၢ်စီၤအဒိနံယၤအမါတက့ၢ်. ဒီးစီၤၡမူၤအ့လးစံးဘၣ်အမိၢ်, ဒီးနဃ့ပှၤၡူန့ၣ်ဖိနီၢ်အဘံၡးလၢစီၤအဒိနံယၤအဂီၢ်မ့ၢ်ဘၣ်မနုၤလဲၣ်. ဃ့စ့ၢ်ကီးဘီမုၢ်ဧိၤလၢအဂီၢ်တက့ၢ်. အဂ့ၢ်ဒ်အံၤ, အဝဲဒၣ်မ့ၢ်ယဝဲၢ်လီၤ. ဒီးဃ့တၢ်လၢအဂီၢ်ဒီးလၢပှၤလုၢ်တၢ်အဒိၣ်စီၤအ့ဘျၤသၣ်အဂီၢ်, ဒီးလၢနီၢ်စရူယၤအဖိခွါစီၤယိၤအၣ်အဂီၢ်တက့ၢ်. ဒီးစီၤၡလိၤမိၣ်ဆိၣ်တၢ်, အခီပညီန့ၣ်န့ၣ် စီၤၡလိၤမိၣ်လၢတၢ်ကူၣ်သ့အပူၤလီၤ. အခီပညီန့ၣ် ပှၤတဆၢန့ၣ်န့ၣ် ဃုအဘျုးအါကံလီၤ. ဃုတၢ်လၢအဘျုးအဂီၢ် ဒီးမၤဟးဂီၤတၢ်အါကံလီၤ. အခီပညီ နတတဲတၢ်လၢပှၤတဆၢန့ၣ်အဂီၢ်ယဲမိၢ်ဧၢ, အခီပညီ နတသ့ၣ်ညါတၢ်ဘၣ်. စီၤၡလိၤမိၣ်ဆိၣ်တၢ်လၢယွၤအမဲာ်ညါ အဆၢဖိ 13, ကတိၤတၢ်တထံၣ်န့ၣ်ဒီး စီၤအဒိနံယၤမ့ၢ်တကတိၤဘၣ်ထီဒါအသးသမူဒၣ်ဝဲဘၣ်ဒီး, မ်ယွၤမၤယၤဒ်န့ၣ်ဒီးအါန့ၢ်အန့ၣ်တက့ၢ်. ဒီးခဲကနံၣ်အံၤ ယွၤမူဝဲလၢအဒုးအိၣ်ဂၢၢ်ဆိးကျၢၤ, ဒီးပာ်ထီၣ်ထီယၤလၢစီၤဒၤဝံးအလီၢ်ပစိာ်အဖီခိၣ်, ဒီးမၤယၤလၢဟံၣ်တဖျၢၣ် ဒ်ပစံးတၢ်အသိး, စီၤအဒိနံယၤကဘၣ်တၢ်မၤသံအီၤလၢမုၢ်မဆါတနံၤအံၤလီၤ. ဒီးစီၤပၤမၢလီၤ စီၤယဟိယဒါအဖိခွါစီၤဘနါယၤ, လၢညါခီန့ၣ် စီၤယိၤအၣ်န့ၣ် အသုးခိၣ်လီၤ. ခဲအံၤန့ၣ်န့ၣ် မ့ၢ်ဝဲဒၣ်စီၤဘနါယၤဒီး အဝဲဒၣ်ကျီကွံာ်အီၤဒီးသံဝဲဒၣ်န့ၣ်လီၤ. အခီပညီန့ၣ်န့ၣ် နဃ့တၢ် အါအါဂီၢ်ဂီၢ် အိၣ်မူဘၣ်ဒီးအိၣ်မူ, ကဲ ဒ်န့ၣ်စ့ၢ် အဲၣ်ဒိးထီၣ်က့ၤအပၢ်အလီၢ်, ထီၣ်အပၢ်အနီမ့ၢ်တန့ၢ်ဒီး အဲၣ်ဒိးထီၣ်က့ၤဝဲဒၣ်အပၢ်အသံၣ်အမါ, အဲၣ်ဒိးဒိးန့ၢ်က့ၤတၢ်သ့ၣ်တဖၣ်အံၤဒီး အဝဲအံၤန့ၣ်န့ၣ် ကဲထီၣ်က့ၤတၢ်ဟးဂူာ်ဟးဂီၤလၢအဂီၢ်န့ၣ်လီၤ. ဒီးတၢ်မၤလိလွံၢ်မံၤတမံၤန့ၣ် ယၤသးပိာ်ပူထီၣ်အခံ, လုၢ်တၢ်ဒိၣ်ဃိတမၤသံ, အဝဲ 26 ပလၢ 27 လီၤ. ပှၤလုၢ်တၢ် အဒိၣ်စီၤအ့ဘယၤသၣ်န့ၣ် အဝဲပိာ်ထွဲဒၣ်စီၤအဒိနံယၤအခံလီၤ. ဘၣ်ဆၣ်က့န့ၣ် မ့ၢ်လၢအဝဲမ့ၢ်ပှၤလုၢ်တၢ်အဒိၣ်အဃိသတးန့ၣ်န့ၣ်ဒီး စီၤၡလိၤမိၣ်တမၤသံဘၣ်အီၤဘၣ်. ဒီးစီၤပၤစံးဘၣ်ပှၤလုၢ်တၢ်အဒိၣ်စီၤအ့ဘယၤသၣ်, ဟးထီၣ်ကွံာ်ဆူဂၤနသိး ဆူနဟီၣ်ခိၣ်ကဝီၤဒၣ်နဲတက့ၢ်. အဂ့ၢ်ဒ်အံၤ, နမ့ၢ်တၢ်သံအပှၤကညီဘၣ်ဆၣ်ဒီး ယတဒုးမၤသံဘၣ်နၤလၢမုၢ်မဆါတနံၤဘၣ်. အဂ့ၢ်ဒ်အံၤ, နစိာ်ကစၢ်ယွၤအတလါလၢယပၢ်စီၤဒၤဝံးအမဲာ်ညါလီၤ. အဂ့ၢ်ဒ်အံၤ, နဘၣ်တၢ်နးတၢ်ဖှီၣ်လၢကယဲၢ်တၢ်နးတၢ်ဖှီၣ်အပူၤလၢအဘၣ်ယပၢ်လီၤ. ဒီးစီၤၡလိၤမိၣ်ဟီထီၣ်ကွံာ်စီၤအ့ဘယၤသၣ် လၢပှၤလုၢ်တၢ်အဒိၣ်အလီၢ်လၢယွၤအမဲာ်ညါ ဒ်သိးအကမၤလၢထီၣ်ပှဲၤထီၣ် ယွၤအကလုၢ်ကထါလၢအကတိၤတၢ်လၢဂ့ၤလံအပှၤဟံၣ်ဖိအဂ့ၢ်အကျိၤ လၢၡံလိာ်အပူၤလီၤ. အခီပညီန့ၣ်န့ၣ် ဂ့ၤလံအပှၤဟံၣ်ဖိဃီဖိယဲန့ၣ် အဝဲကစၢ်ယွၤညိကွံာ်အီၤန့ၣ်လီၤ. ဒီးတၢ်မၤလိယဲၢ်မံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် ယိၤအၣ်ပိာ်ထွဲနံၤယၤကျဲ နၤယၤလဲၤထီၣ်မၤသံဝဲ အခီပညီန့ၣ်န့ၣ် စီၤယိၤအၣ် အဝဲမ့ၢ်သုးခိၣ်ဖးဒိၣ်တဂၤန့ၣ် အပိာ်ထွဲဒၣ် စီၤအဒိနံယၤ လၢအပူထီၣ် စီၤပၤန့ၣ်လီၤ. စီၤၡလိၤမိၣ် အဃိသတးန့ၣ်န့ၣ်ဒီး စီၤဘနါယၤ အဝဲဒၣ်လဲၤထီၣ်ဒီးမၤသံကွံာ်ဝဲဒၣ် အဝဲအံၤန့ၣ်န့ၣ် စီၤယိၤအၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲ အဆၢဖိ 16 လီၤ. အဃိသတးန့ၣ်ဒီး ပှၤလၢအပိာ်ထွဲတၢ်အၢအကျဲစ့ၢ်န့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 28 ပတုၤလၢ 35 အံၤန့ၣ်လီၤ. အဆၢဖိ 28 ပတုၤလၢ 35 န့ၣ်စံးဝဲဒၣ်, ဒီးတၢ်ကစီၣ်န့ၣ် ဟဲဝဲဆူစီၤယိၤအၣ်အအိၣ်လီၤ. အခီပညီန့ၣ်န့ၣ် ပှၤလုၢ်တၢ်အဒိၣ် အဝဲန့ၣ်န့ၣ် အ့ဘယၤသၣ်အီၤန့ၣ်န့ၣ် အဝဲအံၤန့ၣ်န့ၣ် မ့ၢ်ပှၤလုၢ်တၢ်အဒိၣ်အဃိသတးဒီး ပှၤတမၤသံအီၤဘၣ်. ဒီးတၢ်ကစီၣ်န့ၣ် တုၤဆူစီၤယိၤအၣ်အအိၣ်လီၤ. အဂ့ၢ်ဒ်အံၤ, စီၤယိၤအၣ် တဃၣ်ဘၣ်အသးဆူစီၤအဘၡါလိၣ်အလီၢ်ခံဘၣ်ဆၣ်ဒီး, ဃၣ်အသးဆူစီၤအဒိနံယၤအလီၢ်ခံလီၤ. ဒီးစီၤယိၤအၣ်ဃ့ၢ်ဝဲဆူယွၤအဒဲပူၤ ဒီးဟံးဃာ်တၢ်လုၢ်လီၢ်အနၢတဖၣ်လီၤ. ဒီးအဝဲဒ်သိး စီၤၡလိၤမိၣ်သုတမၤသံအီၤန့ၣ် အဝဲလဲၤဒီး ဘၣ်, ဒီးပှၤစံးဘၣ်စီၤၡလိၤမိၣ်လၢ စီၤယိၤအၣ်ဃ့ၢ်လံဆူယွၤအဒဲပူၤ ဒီးကွၢ်ကွၢ်, အိၣ်ဝဲလၢတၢ်လုၢ်လီၢ်အဃၢၤလီၤ. ဒီးစီၤၡလိၤမိၣ်မၢလီၤစီၤယဟိယဒါအဖိခွါစီၤဘနါယၤ, ဒီးစံးဝဲဒၣ်, လဲၤကျီကွံာ်အီၤတက့ၢ်. စီၤယိၤအၣ်ဟဲဆူယွၤအဒဲပူၤဒီးစံးဘၣ်အီၤ, စီၤပၤစံးတၢ်ဒ်အံၤ, ဟဲထီၣ်တက့ၢ်. ဒီးစံးဝဲဒၣ်, ယတဟဲဘၣ်, ယကသံဖဲအံၤလီၤ. ဒီးစီၤဘနါယၤဟဲစိာ်တၢ်ကတိၤန့ၣ်ဆူစီၤပၤအအိၣ် ဒီးစံးဝဲဒၣ်, စီၤယိၤအၣ်စံးဝဲဒ်အံၤ, ဒီးစံးဆၢယၤဒ်အံၤလီၤ. ဒီးစီၤပၤစံးဘၣ်အီၤ, မၤအီၤဒ်အစံးဝဲအသိးန့ၣ်တက့ၢ်. ဒီးကျီကွံာ်အီၤ ဒီးခူၣ်လီၤကွံာ်အီၤ, ဒ်သိးနကသုးကွံာ်တၢ်သွံၣ်လၢတၢ်ဒဲးဘးတအိၣ်ဘၣ်လၢစီၤယိၤအၣ်ဒုးလူလီၤဝဲလၢယၤဒီးပှၤလၢယပၢ်အပှၤဟံၣ်ဖိတက့ၢ်. ဒီးယွၤကဒုးဟဲက့ၤအသွံၣ်လၢအခိၣ်လိၤဒၣ်ဝဲ, ပှၤလၢအကျီကွံာ်ပှၤခံဂၤလၢအတီန့ၣ်, ဒီးဂ့ၤန့ၢ်အကစၢ်ဒၣ်ဝဲ, ဒီးမၤသံအီၤလၢနး, ယပၢ်စီၤဒၤဝံးတသ့ၣ်ညါဘၣ်. အံၣ်စရ့လးအပှၤသုးမုၢ်အခိၣ် စီၤန့ၢ်အဖိခွါစီၤဘံန့ၣ်, ဒီးယူဒၤအပှၤသုးမုၢ်အခိၣ် စီၤဃ့သးအဖိခွါစီၤအမၤစၢ်လီၤ. အသွံၣ်ကဟဲက့ၤဘၣ်လၢစီၤယိၤအၣ်အခိၣ်, ဒီးအချံအသၣ်အခိၣ်လီၤထူလီၤယိာ်လီၤ. မ့မ့ၢ်စီၤဒၤဝံးအလိၤလၢအချံအသၣ်အလိၤ, ဒီးလၢအပှၤဟံၣ်ဖိအလိၤ, ဒီးလၢအလီၢ်ပစိာ်အဖီခိၣ်န့ၣ်, တၢ်ဃူတၢ်ဖိးကအိၣ်အစိၤစိၤအဃၣ်ဃၣ်လီၤ. အခီပညီန့ၣ် စီၤဒၤဝံးန့ၣ် ကမၤတၢ်ဃူတၢ်ဖိး လၢအခီပညီန့ၣ် သုးခိၣ်ခံဂၤ, ဘၣ်ဆၣ်က့န့ၣ် ဖဲန့ၣ်န့ၣ် စီၤယိၤအၣ်န့ၣ် ဟဲမၤသံကွံာ်ဝဲဒၣ် ပှၤခံဂၤန့ၣ် ဒီးဟံးန့ၢ်တၢ်စိတၢ်ကမီၤ, ဒီးအဝဲန့ၣ်န့ၣ် တၢ်သွံၣ်န့ၣ်ကအိၣ်က့ၤဒၣ်လၢစီၤယိၤအၣ်အလိၤလီၤ. ဒီးမ့မ့ၢ် အခီပညီန့ၣ်န့ၣ် စီၤဒၤဝံးအဝဲန့ၣ် ကအိၣ်အစိၤစိၤအဃၣ်ဃၣ်လီၤ. တၢ်ဃူတၢ်ဖိးကအိၣ်အစိၤစိၤအဃၣ်ဃၣ် စီၤဒၤဝံးအလိၤဒီးအချံအသၣ်အလိၤ. ဒီးစီၤယဟိယဒါအဖိခွါစီၤဘနါယၤလဲၤထီၣ် ဒီးကျီကွံာ်အီၤ ဒီးမၤသံအီၤ ဒီးပှၤခူၣ်လီၤကွံာ်အီၤလၢအဟံၣ်ဒၣ်ဝဲ လၢပှၢ်လၢ်ကျါလီၤ. ဒီးစီၤပၤပာ်ထီၣ်ထီစီၤယဟိယဒါအဖိခွါစီၤဘနါယၤ လၢအလီၢ်လၢပှၤသုးမုၢ်အဖီခိၣ်, ဒီးစီၤပၤပာ်ပှၤလုၢ်တၢ်အဒိၣ်စီၤစၤဒိး ဒီးစီၤအ့ဘယၤသၣ်လၢအလီၢ်လီၤ. တၢ်မၤလိဃုမံၤတမံၤအံၤန့ၣ်မ့ၢ်ဝဲဒၣ် ၡံမံစိာ်အၢ ဒီးတတီမၤသံ ဘီမုၢ်ဂၢၢ်ကျၢၤလီၤ. အခီပညီ စီၤၡံမံအံၤန့ၣ် ကညါခီဒ်သိး စီၤဒၤဝံးဘၣ်ဃ့ၢ်ဝဲဒၣ်လၢအဖိခွါအမဲာ်ညါ အဝဲဆိၣ်အၢဒၣ်, ဒီးစီၤဒၤဝံးဟဲက့ၤအီၤန့ၣ် အဝဲဒၣ်လဲၤဆိၣ်ဂ့ၤဆိၣ်ဝါမၤဃူမၤဖိးဝဲဒၣ်, ဒီးခဲအံၤန့ၣ်န့ၣ် စီၤၡလိၤမိၣ်န့ၣ်ဆိၣ်တၢ်ဒီးအီၤ, ဒီးနမ့ၢ် အိၣ်လၢဒၣ်နဝ့ၢ်ပူၤအဃိသတး ယတမၤသံနၤဘၣ်. ဘၣ်ဆၣ်က့အဝဲဒၣ်ဟးထီၣ်လၢအဝ့ၢ်, ဒီးဆိကမိၣ်စံးဝဲဒၣ်စီၤၡလိၤမိၣ်အစိအကမီၤ အဘီအမုၢ်န့ၣ် အခီပညီန့ၣ် လဲၤဝဲဒၣ်ဆူတၢ်လီၢ်အဂၤတတုၤဘၣ်, ဒီးအဝဲဒၣ်ဟးထီၣ်ဝဲဒၣ်လူၤက့ၤအကုၢ်ခံဂၤန့ၣ်, ဒီးအဝဲဒီးစီၤၡလိၤမိၣ်သ့ၣ်ညါဒီးအတၢ်ကိးအမၤသံဝဲဒၣ်, ဒီးဘီမုၢ်န့ၣ်ဂၢၢ်ကျၢၤထီၣ်လီၤ. အဃိသတးန့ၣ်ဒီး ပှၤလၢအမၤဃူမၤအမၤဟးဂီၤတၢ်ဃူတၢ်ဖိး, ပှၤလၢအသူၣ်တတီသးတတီ, ပှၤလၢအအိၣ်လၢပှၤအၢပှၤသီအဂီၢ်တပၤယဲန့ၣ် အဝဲအံၤန့ၣ် စီၤဒၤဝံးဝဲန့ၣ် စီၤၡလိၤမိၣ်န့ၣ် မၤဝဲဒီးတၢ်ကူၣ်သ့, ဒီးမၤစီမၤပျီကွံာ်တၢ်သ့ၣ်တဖၣ်ခဲလၢာ်ဒီး အခီပညီအဘီမုၢ်န့ၣ် အိၣ်ဂၢၢ်ဆိးကျၢၤဝဲဒၣ်အံၤန့ၣ်လီၤ. အဆၢဖိ 36 ပတုၤလၢ 46 န့ၣ် စံးဝဲဒၣ်, ၡံမံဆိၣ်အၢဒီးတတီ, လၢညါခီဒီးဆိၣ်အၢအပၢ်, ဒီးအခဲအံၤန့ၣ် အဖိခွါစီၤၡလိၤမိၣ်မၤတၢ်အၢၣ်လီၤဒီး အဝဲတတီဒီးအတၢ်အၢၣ်လီၤ, မၤသံဘီမုၢ်ဂၢၢ်ကျၢၤလီၤ. အဃိသတးန့ၣ်ဒီး စီၤၡလိၤမိၣ်န့ၣ် ဘၣ်မၤသံဝဲဒၣ်ဒီးဘီမုၢ်န့ၣ်ဂၢၢ်ထီၣ်ကျၢၤထီၣ်ဝဲဒၣ်န့ၣ်လီၤ. စီၤပၤမၢလီၤတၢ်ဒီးကိးန့ၢ်စီၤၡံမံဒီးစံးဘၣ်အီၤ, နသုးနံၤလၢယရူၤၡလ့ၣ်ပူၤအိၣ်ဖဲန့ၣ်တက့ၢ်. မ့ၢ်လၢစီၤဒၤဝံးဟဲက့ၤဒီးအဝဲဒၣ်မၤဃူမၤဖိးတၢ်ဒီး စီၤၡလိၤမိၣ်တဲဒၣ် သုးဟံၣ်ဖဲန့ၣ် အိၣ်ဖဲန့ၣ်တက့ၢ်. ဒီးဟးထီၣ်ဖဲန့ၣ်နီတပူၤတဂ့ၤ, ဒီးမုၢ်တနံၤလၢနဟးထီၣ်, ဒီးခီဂာ်ထံကျိကံဒရိၣ်, ဒီးတၢ်ကမၤအသးလၢနကသ့ၣ်ညါသပှၢ်တၢၢ်လၢ နဘၣ်သံနီၢ်နီၢ်လီၤ. နသွံၣ်ကအိၣ်လၢနခိၣ်ဒၣ်နဲလီၤ. ဒီးစီၤၡံမံစံးဆၢစီၤပၤဒီးကတိၤတၢ်န့ၣ်ဂ့ၤလံ, ဒီးယကစၢ်ဒ်ကပၤစီၤပၤစံးဘၣ်အသိးန့ၣ် နခ့နပှၤကမၤဒ်န့ၣ်အသိးလီၤ. ဒီးစီၤၡံမံအိၣ်ဝဲလၢယရူၤၡလ့ၣ်အပူၤ အါနံၤအါသီလီၤ. ဒီးသၢနံၤအကတၢၢ်န့ၣ် တၢ်မၤအသးလၢစီၤၡံမံအကုၢ်ခံဂၤဟးထီၣ်ကွံာ် လၢကၤသးအစီၤပၤ စီၤမၤကၤအဖိခွါစီၤအၤကံၣ်အအိၣ်, ဒီးပှၤဒုးနဲၣ်စီၤၡံမံဒီးစံးဝဲဒၣ်, ကွၢ်ကွၢ်, နကုၢ်နပှၤန့ၣ်အိၣ်ဝဲလၢကၤသးအပူၤလီၤ. ဒီးစီၤၡံမံဂဲၤဆၢထၢၣ် ဒီးဂီၤကၤကသ့ၣ်ယီၤဒီးလဲၤဝဲဆူကၤသး, ဒီးအခီပညီန့ၣ် အဝဲဆိကမိၣ်စံးဝဲဒၣ်စီၤဒၤဝံး စီၤၡလိၤမိၣ်, စီၤၡလိၤမိၣ် အဘီအမုၢ်အစိအကမီၤန့ၣ် လဲၤဆူတၢ်လီၢ်ဝဲန့ၣ်ဆၢတတုၤ, အဃိသတးန့ၣ် အဝဲဟးထီၣ်ဝဲလီၤ. ဒီးပှၤစံးဘၣ်စီၤၡလိၤမိၣ် ကၤသးအပူၤ, စီၤၡံမံလဲၤထီၣ်လၢယရူၤၡလ့ၣ်ဆူကၤသး, ဒီးဟဲက့ၤကဒါက့ၤဝဲလီၤ. ဒီးစီၤပၤမၢလီၤတၢ်, ဒီးကိးန့ၢ်စီၤၡံမံဒီးစံးဘၣ်အီၤ, ယဒုးဆိၣ်နၤလၢယွၤအမဲာ်ညါဒီးယအံၤသးဒီးနၤဒီးစံး, မုၢ်တနံၤလၢနဟးထီၣ်ကွံာ်ဒီးလဲၤတၢ် ဖဲအံၤဖဲနံၤန့ၣ် နကသ့ၣ်ညါသပှၢ်တၢၢ်လၢနကသံနီၢ်နီၢ်တမ့ၢ်ဘၣ်. ဒီးနစံးဆၢယၤတၢ်ကတိၤလၢယနၢ်ဟူန့ၣ်ဂ့ၤလံ, ဒီးနတတိၢ်န့ၢ်ဘၣ်တၢ်ဆိၣ်ဘၣ်ဃးဒီးယွၤ, ဒီးတၢ်မၤလိာ်လၢယမၤလိာ်နၤန့ၣ်ဘၣ်. မ့ၢ်ဘၣ်မနုၤလဲၣ်. ဒီးစီၤပၤစံးဘၣ်စီၤၡံမံ, နသ့ၣ်ညါလၢနသးကံၢ်ပူၤလၢကယဲၢ်တၢ်အၢ လၢနမါယပၢ်စီၤဒၤဝံး, ဒီးယွၤကဒုးဟဲက့ၤကဒါက့ၤ နတၢ်အၢလၢနခိၣ်ဒၣ်နဲန့ၣ်လီၤ. ဒီးစီၤပၤစီၤၡလိၤမိၣ် ကဘၣ်တၢ်ဆိၣ်ဂ့ၤလၢအီၤ, ဒီးစီၤဒၤဝံးအလီၢ်ပစိာ်ကအိၣ်ဂၢၢ်ဆိးကျၢၤလၢအမဲာ်ညါလီၤစိၤလီၤ. ဒီးစီၤပၤမၤလိာ်စီၤယဟိယဒါအဖိခွါ စီၤယဟိယဒါအဖိခွါ စီၤဘနါယၤဒီးစံးဝဲဒၣ်, ဟးထီၣ်ဒီးကျီကွံာ်အီၤဒီးသံဝဲလီၤ. ဒီးဘီမုၢ်အိၣ်ဂၢၢ်ဝဲကျၢၤဝဲလၢစီၤၡလိၤမိၣ်အစုပူၤန့ၣ်လီၤ. အဃိသတးန့ၣ်ဒီး တၢ်အၢတၢ်သီ, ပှၤလၢအအိၣ်ဒီးသူၣ်အၢသးသီ, ပှၤလၢအတတီဒီးအတၢ်အၢၣ်လီၤ, ပှၤလၢအမၤဟးဂီၤတၢ်ဃူတၢ်ဖိးသ့ၣ်တဖၣ် အဝဲဆၢန့ၣ်မ့ၢ်တအိၣ်က့ၤန့ၣ်ဒီး အဝဲန့ၣ်ဘီမုၢ်န့ၣ် ကပှဲၤက့ၤဒီးတၢ်ဃူတၢ်ဖိးဒီးကအိၣ်ဂၢၢ်ဆိးကျၢၤလီၤ. မ့ၢ်လၢပှၤတတီတလိၤ, ပှၤဘါခိၣ်ဘါဝၣ်, ဘါသရူးဘါကမၣ်, ဒီးပှၤတအဲၣ်တၢ်ဃူတၢ်ဖိး, ဒီးအဲၣ်ဒိးမၤအၢမၤနးပှၤသ့ၣ်တဖၣ်အဃိသတး ထံကီၢ်အံၤန့ၣ်န့ၣ် တအိၣ်ဂၢၢ်အိၣ်ကျၢၤဝဲဘၣ်, ဒီးထံကီၢ်အံၤန့ၣ် တၢ်ဃူတၢ်ဖိးတအိၣ်ဘၣ်အံၤန့ၣ်လီၤ. မ်ကစၢ်သးဘိယ့ၣ်ၡူးခရံာ်အတၢ်ဃူတၢ်ဖိး ပၢက့ၤတၢ်လၢပဝဲကိးဂၤဒဲးအပူၤတက့ၢ်. အၤမ့ၣ်. ဃ့ယွၤတၢ်ဆိၣ်ဂ့ၤ, စီဆှံသ့တၢ်လၢပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ဘီမုၢ်အတၢ်အိၣ်ဂၢၢ်ဆိးကျၢၤ ဒီးဒီဘီမုၢ်အတၢ်ဃူတၢ်ဖိး သန့ၤထီၣ်သးလၢပှၤထံဖိကီၢ်ဖိသ့ၣ်တဖၣ် ကအိၣ်မူလၢတၢ်တီတၢ်လိၤ ပဒိၣ်ပပှၢ်စီၤလိၤစီၤပၤသ့ၣ်တဖၣ်, ဒီးစီၤလိၤစီၤပၤလၢပၢတၢ်သ့ၣ်တဖၣ်စ့ၢ်ကီး ကပၢတၢ်လၢတၢ်တီတၢ်လိၤတၢ်ဃူတၢ်ဖိးအပူၤန့ၣ်လီၤ. လၢတၢ်န့ၣ်အဃိသတး ပဃ့ထီၣ်သးညီလၢကစၢ် လၢပအိၣ်ပဆိးဘၣ်လၢတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဆံးလီၤစှၤလီၤ တၢ်ဖှီၣ်တၢ်ယာ် တၢ်ဃ့ၢ်မှံဟးဖျိး တၢ်တဂၢၢ်တကျၢၤသ့ၣ်တဖၣ်အပူၤလီၤ. ထံဖိကီၢ်ဖိသ့ၣ်တဖၣ် ဘၣ်လဲၤဖံးတၢ်မၤတၢ်လၢထံဂုၤကီၢ်ဂၤ ဒ်သိးဒီးကမၤန့ၢ်ကျိၣ်စ့ ဒီးလံၣ်အီၣ်သးသမူ ဒီးသးသမူဘၣ်ဟးထီၣ်ကွံာ်ဘၣ်ယွၤလီၤဒီး ထံကီၢ်ဖီၣ်လီၤယာ်လီၤသ့ၣ်တဖၣ်အံၤ အတၢ်သ့ၣ်တဖၣ်ခဲလၢာ်ခဲဆ့န့ၣ် ဟဲဒၣ်လၢဒၣ်ခိၣ်နၢ်သ့ၣ်တဖၣ် အတၢ်သူၣ်တတီသးတရၤ အတၢ်သူၣ်တဂၢၢ်သးတကျၢၤဒီးအတၢ်စူၢ်တၢ်နာ် တမ့ၢ်တၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်လီၤ. လၢတၢ်န့ၣ်အဃိသတးဒီး ဆိၣ်ဂ့ၤက့ၤပထံပကီၢ်တဘ့ၣ် ဒ်သိးတၢ်တီတၢ်လိၤကပၢက့ၤတၢ်ဒီးတၢ်ဃူတၢ်ဖိးကအိၣ်က့ၤဒီး ပှၤထံဖိကီၢ်ဖိတဂၤဘၣ်တဂၤ တဂၤဘၣ်တဂၤကသ့ဒၣ်ဝဲန့ၣ် မၤစၢၤက့ၤပှၤ ဆိၣ်ဂ့ၤက့ၤပှၤကလုာ်ပှၤကညီ မ့ၢ်ကလုာ်ဒူၣ်အဆံးသ့ၣ်တဖၣ်လၢဘၣ်ဃ့ၢ်မှံဟးဖျိးသ့ၣ်တဖၣ် မ့ၢ်ကစၢၢ်ကလိထံကျိထံကွၢ်ပီၣ်လဲၣ်ပီၣ်တြီၤ တၢ်လီၢ်ခဲလၢာ်ခဲဆ့န့ၣ် ကလူလီၤက့ၤ တၢ်ဆိၣ်ဂ့ၤဆိၣ်ဝါ ဒီးလၢကစၢၢ်ကလိဒီးကစၢၢ်ကဆူးန့ၣ်န့ၣ် အဝဲန့ၣ်ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်ကယွၤလီၤက့ၤအကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.